အဆိသးခုဒီးစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢအပာ်မူဒံးယၤတုၤလၢမုၢ်ဂီၤနၣ်ရံၣ်အံၤ လၢကဘၣ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ဒီးစံးဘျုးက့ၤတၢ်အိၣ်ဖှိၣ် ပှၤလၢအဘၣ်မူဘၣ်ဒါ လၢအတလဲၤသဒၣ်သ့ၣ်နီၣ်ဒံးယၤ, ဒီးဟ့ၣ်စ့ၢ်ကီးယၤတၢ်ဆၢကတီၢ် တဘျီဘၣ်တဘျီလၢတၢ်လီၢ်အံၤအဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤလၢယွၤအပှၤဂီၢ်မုၢ်ကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါအဆိကတၢၢ်လၢမုၢ်ဂီၤနၣ်ရံၣ်အံၤလီၤ. နၣ်ရံၣ်အံၤ ပကဆိကမိၣ်သကိးတၢ်ဂ့ၢ်လၢအဘၣ်ဃးဒီး တၢ်တမံၤဃီဒီးယွၤ တချုးလၢပလဲၤဆူတၢ်ဆိကမိၣ်ကစၢ်ယွၤအကလုၢ်ကထါဒီး ဝံသးစူၤ ပကဃ့စ့ၢ်ကီးတၢ်မၤစၢၤလၢကစၢ်အအိၣ်, တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, မ့တမ့ၢ်လၢနၤ ပမၤတၢ်မနုၤမးတသ့ဘၣ်, ပမ့ၢ်ဟီၣ်ခိၣ်အကမူၣ် ကလံၤအူဒီးပဖျီကွံာ်လီၤ. မ့ၢ်ဒၣ်လၢနၤအဃိဒီး ပအိၣ်လၢနလီၢ်ခံလၢနမ့ၢ်တၢ်တခါအဃိဒီး ပမ့ၢ်တၢ်တမံၤ, စံးဘျုးက့ၤနဘျုးလၢအဘၣ်ပှၤသ့ၣ်တဖၣ်လၢမုၢ်ဂီၤနၣ်ရံၣ်ဒိၣ်မးန့ၣ်လီၤ. ယွၤပှၤဂီၢ်မုၢ်လၢကဒိကနၣ်ကစၢ်ယွၤအကလုၢ်ကထါတဂီၤညါအံၤသ့ၣ်တဖၣ် သုတမ့ၢ်လၢအထံၣ်ပှၤလၢအဟ့ၣ်တၢ်ကစီၣ်တဂ့ၤ, မ့မ့ၢ်တခီကထံၣ်ကစၢ်အတၢ်မ့ၢ်တၢ်, သုတမ့ၢ်ပှၤလၢအနၢ်ဟူပှၤဟ့ၣ်တၢ်ကစီၣ်အကလုၢ်တဂ့ၤဒီး ကနၢ်ဟူဝဲဒၣ်ယွၤအကလုၢ်အဂီၢ် လိၣ်ဘၣ်နတၢ်မၤစၢၤလီၤပၢ်ဧၢ. နမ့ၢ်တမၤစၢၤယၤလၢမုၢ်ဂီၤနၣ်ရံၣ်အံၤ, နကလုၢ်ကထါလၢယကဘၣ်ဟ့ၣ်အီၤအံၤ ယမၤတၢ်မနုၤမးတသ့ဘၣ်. ယအးလီၤတၢ်သ့ၣ်တဖၣ်အံၤလၢနစုပူၤခဲလၢာ်, ဒီးယဒိးသန့ၤသး ဒီးဃ့တၢ်လၢယွၤပှၤဂီၢ်မုၢ်ကိးဂၤဒဲးအဂီၢ်လၢမုၢ်ဂီၤနၣ်ရံၣ်အံၤ, ပကဆိကမိၣ်သကိးတၢ်တမံၤဃီဒီးယွၤအဂီၢ်, ဃ့တၢ်လၢတၢ်နာ်တၢ်မုၢ်လၢ် အးလီၤက့ၤတၢ်ဆၢကတီၢ်လၢနၤ ခီဖျိနဖိယ့ၣ်ၡူးခရံာ်သးဘိတဂၤဃီအမံၤလီၤ. တၢ်ဘၣ်တ့ခဲလၢာ်ကစၢ်ပၢ်လၢမူခိၣ်, အၤမ့ၣ်. တုၤပတဲလၢ ပဃ့ဘါထုကဖၣ်တၢ်, အခီပညီတၢ်တကဲထီၣ်အသးဒံးဘၣ်. တၢ်ကဲထီၣ်အသးမ့ၢ်ဝံၤန့ၣ် ပတဃ့လၢတၢ်လၢကစၢ်ယွၤအအိၣ်ဘၣ်, အိၣ်ဒၣ်ပစံးဘျုးက့ၤကစၢ်ယွၤလၢအဟ့ၣ်ပှၤလံအဃိလီၤ. ဘၣ်ဆၣ် မ့မ့ၢ်လၢပဃ့ဒံးဒၣ်ပတီၢ်, ပစံးတၢ်ဒိခဲအံၤ ပဃ့ဘါထုကဖၣ်န့ၢ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်, ဘၣ်မနုၤအဃိလဲၣ်, ဘၣ်ဆူးဘၣ်ဆါဝဲအဃိ တဟါမၢ်ဒံးဘၣ်. ဘၣ်ဆၣ်အဝဲသ့ၣ်မ့ၢ်တီၢ်ထီၣ်က့ၤဒၣ်ဝဲတၢ်ဂ့ၢ်လၢဟါမၢ်လံဝဲန့ၣ်, အိၣ်ဒၣ်ပစံးဘျုးက့ၤကစၢ်ယွၤ. နၣ်ရံၣ်အံၤ အဲၣ်ဒိးဆိကမိၣ်လံာ်စီဆှံဖိတဆၢ လၢယိၤဟၣ်အဆၢဒိၣ် 17 အဆၢဖိ 11 လၢအဘှါထီၣ်ဝဲသ့ၣ်ပှၤခရံာ်ဖိသ့ၣ်တဖၣ်ကိးဂၤဒဲးလီၤ. ဒီးယတအိၣ်ဘၣ်, ယတအိၣ်လၢၤဘၣ်လၢဟီၣ်ခိၣ်အချၢဘၣ်. မ့မ့ၢ်အဝဲသ့ၣ်တဖၣ်အံၤအိၣ်ဝဲလၢဟီၣ်ခိၣ်အချၢ, ဒီးယဲဒၣ်အံၤယကက့ၤဆူနအိၣ်လီၤ. ပၢ်စီဆှံဧၢ, ပှၤလၢနဟ့ၣ်လီၤယၤတဖၣ်န့ၣ်, ဒ်သိးအကကဲထီၣ်တၢ်တမံၤဃီ ဒ်နၤဒီးယၤအသိးဒီး, အံးက့ၤကွၢ်က့ၤအီၤလၢနမံၤအပူၤတက့ၢ်. မ့ၢ်ဝဲဒၣ်ကစၢ်ခရံာ်အတၢ်ထုကဖၣ် လၢနၤယၤပှၤလၢအမၤကစၢ်ယွၤအတၢ်မၤ ပှၤလၢအပိာ်ကစၢ်အခံသ့ၣ်တဖၣ်အဂီၢ်ကိးဂၤဒဲးလီၤ. တၢ်ထုကဖၣ်အီၤန့ၣ်တဲဝဲဒၣ် ပကမ့ၢ်တၢ်တမံၤဃီဒီးကစၢ်ယွၤအဂီၢ်, အခီပညီ ပတမ့ၢ်ဒံးဘၣ်အဃိ, ကစၢ်ယ့ၣ်ၡူးခရံာ်ဃ့တၢ်လၢအပၢ်အအိၣ်, တဘၣ်ဆိကမိၣ်ထဲပဃ့တၢ်ဒီးတလၢတပှဲၤတဂ့ၤနီၤ. ကစၢ်ခရံာ်ဃ့တၢ်နာ်က့ တလၢပှဲၤသ့ၣ်တဖၣ်အိၣ်, ဘၣ်မနုၤအဃိတလၢပှဲၤလဲၣ်န့ၣ် လဲၤမုၢ်တံၢ်က့ၤသးလၢဝဲသ့ၣ်အဖီခိၣ်, ဘၣ်မနုၤဃ့တၢ်ဝဲအံၤအီၤန့ၣ် ဃ့ဝဲဒၣ်လၢ ဒ်သိးပကမ့ၢ်တၢ်တမံၤဃီ ဒီးပၢ်ဒီးအဝဲအဂီၢ်န့ၣ်, အဝဲဃ့ဃာ်တၢ်လၢကစၢ်ယွၤအမံၤ, မ့ၢ်ဝဲဒၣ်တၢ်တခါလၢပဘၣ်ကဆိကမိၣ်လီၤတံၢ်လီၤဆဲး, ဒီးကစၢ်ခရံာ်ဃ့တၢ်လၢပဂီၢ်အဝဲအံၤဒီး ပမ့ၢ်ဆိကမိၣ်ကွၢ်ဒ်ပတၢ်ကူၣ်တၢ်ဆး ဒ်ပှၤဟီၣ်ခိၣ်ဖိအခိၣ်နူာ်အသိးန့ၣ် ကဲထီၣ်ဝဲဒၣ်သးတသ့လ့ၤတက့ၢ်ဘၣ်. ယွၤတီဝဲလိၤဝဲ, ယွၤဒိၣ်ဝဲထီဝဲ, ယွၤစီဝဲဆှံဝဲ, မ့မ့ၢ်ဝဲသ့ၣ်တဖၣ် ထီဘိဒီးတဘိယူၢ်ဃီ ပမ့ၢ်ပှၤလၢအမၤကမၣ်တၢ်, ပမ့ၢ်ပှၤတၢ်ဒဲးဘး, တၢ်အဂ့ၤန့ၣ် ပဆၢအိၣ်မၤ, ဘၣ်ဆၣ် ပတမၤဘၣ်ဘၣ်, ပမၤဘၣ်ဒၣ်တၢ်ဒဲးဘး, အဃိသတးဒီး ပကကဲထီၣ်တၢ်တမံၤဃီဒီးကစၢ်ယွၤကသ့ဒ်လဲၣ်. တၢ်လၢတၢ်တမံၤဃီစံးတၢ်န့ၣ် ထီဒါလိာ်သးမးတသ့န့ၣ် ကဘၣ်မ့ၢ်ဒၣ်ဝဲဒၣ်တၢ်တခါဃီ တၢ်တမံၤဃီန့ၣ်. အဃိသတးဒီးလၢဟီၣ်ခိၣ် ပတၢ်ကူၣ်တၢ်ဆးဒၣ်ပှဲၤဒ်တၢ်ဂ့ၢ်ဝဲအံၤန့ၣ် ပနၢ်ပၢၢ်အီၤတသ့ဝဲဘၣ်. ပမ့ၢ်ကွၢ်လၢ ကစၢ်ယွၤအကလုၢ်ကထါဖဲ ယိၤဟၣ်အဆၢဒိၣ် 6 အဆၢဖိ 47 န့ၣ် တဲဝဲဒၣ်, ယိၤဟၣ်အဆၢဒိၣ် 6 အဆၢ 47 ပသ့ၣ်ညါကိးဂၤဒဲးလီၤ. ပှၤလၢအနာ်ယၤန့ၣ် ကန့ၢ်ဘၣ်တၢ်မူအထူအယိာ်, ကန့ၢ်ဘၣ်တၢ်မူအထူအယိာ်. တၢ်မူအထူအယိာ်န့ၣ် မ့ၢ်တၢ်မနုၤလဲၣ်. ပမ့ၢ်က့ၤကွၢ်က့ၤဖဲယိၤဟၣ်အဆၢဒိၣ် 17 အဆၢဖိ 3 တဲဝဲဒၣ်, တၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါပၢ်ဒီးဖိယ့ၣ်ၡူးလၢပၢ်မၢလီၤအီၤတဂၤနီၢ်နီၢ်, တၢ်သ့ၣ်ညါလီၤသးနီၢ်နီၢ်. အခီပညီတမ့ၢ်ထဲကစၢ်ယွၤသ့ၣ်ညါပှၤဘၣ်. ကစၢ်ယွၤသ့ၣ်ညါပှၤဒီး ပဝဲစ့ၢ်ကီး ပသ့ၣ်ညါက့ၤကစၢ်ယွၤ, တၢ်သ့ၣ်ညါနီၢ်နီၢ်, အဝဲန့ၣ်န့ၣ်မ့ၢ်ဝဲဒၣ် တၢ်မူအထူအယိာ်. တၢ်မူအထူအယိာ်ဘၣ် တလိၣ်ဘၣ်ဆိကမိၣ်ကဒံကဒါမ့ၢ်တၢ်မနုၤလဲၣ်တၢ်မနုၤလဲၣ်ဘၣ်. တၢ်မူအထူအယိာ်စံးတၢ်န့ၣ်မ့ၢ်ဝဲဒၣ် တၢ်သ့ၣ်ညါလီၤပသးဒီးယွၤနီၢ်နီၢ်. တၢ်သံအထူအယိာ်မ့ၢ်ဝဲဒၣ် တၢ်တသ့ၣ်ညါလၢယွၤဘၣ်. တၢ်တသ့ၣ်ညါလၢယွၤဘၣ် လီၤဖးအစိၤစိၤဃၣ်ဃၣ်, အဝဲန့ၣ်တၢ်သံအထူအယိာ်. မ့မ့ၢ်တၢ်မူအထူအယိာ်န့ၣ် တၢ်ကရ့လိာ်က့ၤသးဒီးယွၤဒီးတၢ်သ့ၣ်ညါယွၤနီၢ်နီၢ်. အဃိန့ၣ် ကယဲၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် မၤန့ၢ်ဝဲဒၣ်တၢ်မူအထူအယိာ်ဝဲအံၤကိးဂၤဒဲးလံ. အခီပညီ ပသ့ၣ်ညါလီၤပသးဒီးယွၤလံ. အလီၢ်အိၣ်လၢပကသံကွၢ်လီၤက့ၤပသး, ပတဲလၢပသ့ၣ်ညါလီၤပသးလံန့ၣ်, နၣ်ရံၣ်ပအိၣ်ဒီးပတံၤပသကိးပှၤလၢပသ့ၣ်ညါသ့ၣ်တဖၣ်အိၣ်ဝဲဒၣ်အါမး. ဘၣ်ဆၣ်ပှၤတနီၤနီၤန့ၣ် ခီဖျိလၢအဟံၣ်ဘူးဒီးပှၤအဃိပသ့ၣ်ညါအီၤ, ဘၣ်မနုၤအဃိပသ့ၣ်ညါအီၤအတၢ်တိာ်ပာ်တအိၣ်လၢပပူၤတၢ်နီတမံၤဘၣ်. ပသ့ၣ်ညါအီၤအဃိ ပကမၤန့ၢ်တၢ်မနုၤလၢအအိၣ်စ့ၢ်ကီး ပတၢ်တိာ်ပာ်မနုၤမးတအိၣ်ဘၣ်. ပှၤတနီၤနီၤပလဲၤသ့ၣ်ညါအီၤခီဖျိလၢပလဲၤဘၣ်က့ၤဘၣ်တၢ်လၢတၢ်လီၢ်တတီၤအဃိ, ပှၤတနီၤနီၤပသ့ၣ်ညါအီၤခီဖျိလၢပအိၣ်ဘၣ်ကၠိသကိးဒီးအီၤ, တနီၤနီၤပသ့ၣ်ညါအီၤခီဖျိလၢပမၤသကိးတၢ်ဒီးအီၤ, ပသ့ၣ်ညါလီၤပသးကစီဒီ, ဘၣ်ဆၣ်သနာ်က့ ပသ့ၣ်ညါတၢ်ဒ်အံၤလီၤမး, လၢပသ့ၣ်ညါအီၤအဃိသတးဒီး တၢ်ကမၤဒိၣ်မၤဂ့ၤပှၤ တၢ်တအိၣ်ဒီးပှၤတၢ်နီတမံၤဘၣ်. ဒ်န့ၣ်အသိးတနံၤညါအံၤ ပကသံကွၢ်လီၤက့ၤပသးလၢ တၢ်မူအထူအယိာ်လၢအမ့ၢ်ဝဲဒၣ် တၢ်သ့ၣ်ညါကစၢ်ခရံာ်နီၢ်နီၢ်န့ၣ်, ပတဲလၢပသ့ၣ်ညါကစၢ်ခရံာ်လံန့ၣ် မ့ၢ်ပသ့ၣ်ညါအီၤလၢတၢ်ဂ့ၢ်မနုၤအဖီခိၣ်လဲၣ်, မ့ၢ်ပသ့ၣ်ညါအီၤလၢတၢ်တိာ်မနုၤအဖီခိၣ်လဲၣ်. ဒီးပှၤခံဂၤ, ပှၤခံဂၤမ့ၢ်သ့ၣ်ညါလီၤအသးန့ၣ်, ပှၤတၢတဂၤအတၢ်တိာ်လၢကသ့ၣ်ညါပှၤခံဂၤတဂၤ, ဒီးပှၤခံဂၤအတၢ်တိာ်လၢကသ့ၣ်ညါပှၤတၢတဂၤအံၤ မ့မ့ၢ်တၢ်တမံၤဃီမး, အဝဲန့ၣ်ပှၤကိးလၢတၢ်တမံၤဃီမး. တဘျီလၢပှၤသ့ၣ်ညါလီၤပသးန့ၣ် တမ့ၢ်တၢ်တမံၤဃီဘၣ်, တၢ်လီၤပလိာ်လီၤသးအိၣ်ဝဲဒၣ်အါမး. ပှၤတၢတဂၤအံၤအိၣ်ဒီးအတၢ်ပညိၣ်လၢသ့ၣ်ညါဝဲဒၣ်ပှၤခံဂၤတဂၤလၢအသးပူၤ, ဘၣ်ဆၣ်ပှၤခံဂၤတဂၤအံၤန့ၣ် အတၢ်သ့ၣ်ညါဒီးယိယိဖိလီၤ, တပာ်အသးတၢ်နီတမံၤဘၣ်. တၢ်ခံဂၤကဲထီၣ်တၢ်တမံၤဃီတသ့ဘၣ်. တၢ်ခံဂၤန့ၣ်မ့ၢ်ဝဲဒၣ်လီၤပလိာ်လီၤသး, တခီပၤဒ်အဲၣ်ဒိးကဲထီၣ်, ဘၣ်ဆၣ်ခီဖျိလၢတခီပၤအံၤန့ၣ် တအဲၣ်ဒိးကဲထီၣ်အဃိန့ၣ် ကဲထီၣ်ဝဲဒၣ်တသ့ဘၣ်. အဝဲတနံၤညါအံၤ တၢ်မူအထူအယိာ်လၢအမ့ၢ်ဝဲဒၣ် ပသ့ၣ်ညါယွၤ ဒီးယွၤမၢလီၤအဖိခွါခရံာ်သးဘိနီၢ်နီၢ်, တၢ်သ့ၣ်ညါဝဲအံၤန့ၣ်, တၢ်သ့ၣ်ညါဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢ ပသ့ၣ်ညါအီၤလၢတၢ်ဂ့ၢ်မနုၤအဂီၢ်လဲၣ်. ဆိုတော့ တဂၤတဂၤအိၣ်ဒၣ်လၢပကဘၣ်သံကွၢ်လီၤက့ၤပသးလီၤ. တနံၤညါအံၤပတဲလီၤပသးလၢပသ့ၣ်ညါကစၢ်ယွၤ, မ့ၢ်ပသ့ၣ်ညါအီၤလၢပတၢ်တိာ်ပာ်မနုၤလဲၣ်. ဘၣ်ဆၣ်ပကကွၢ်က့ၤလၢ ကစၢ်ယွၤအဘဲဂး ဟဲလီၤဃုသ့ၣ်ညါပှၤလၢတၢ်ဂ့ၢ်မနုၤလဲၣ်. ဒီးတၢ်ဂ့ၢ်ဝဲန့ၣ်ဒီးတၢ်ဂ့ၢ်ဒီးပှၤလၢအခဲအံၤပတၢ်လီၤပလိာ်လီၤသးကစီဒီဧါ. အလီၢ်လၢပဘၣ်ဆိကမိၣ်က့ၤတၢ်ဂ့ၢ်ဖိဝဲန့ၣ်လီၤ. ပမ့ၢ်ကွၢ်လၢယိၤဟၣ်အဆၢဒိၣ် 10 အဆၢဖိ 27, 28, 29 ဖဲန့ၣ်န့ၣ် ပာ်ဖျါဝဲဒၣ်လီၤ. ကစၢ်ခရံာ်တဲဝဲဒၣ် ပှၤလၢအသ့ၣ်ညါယၤန့ၣ် တၢတမံၤန့ၣ် ဒိကနၣ်ယကလုၢ်, ဒီးပိာ်ယခံ, မၤယတၢ်မၤ, ဒီးအိၣ်လၢယပူၤ. အဝဲန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်ပညိၣ်လၢ အဲၣ်ဒိးသ့ၣ်ညါဝဲသ့ၣ်ပှၤဟီၣ်ခိၣ်ဖိ မ့ၢ်စ့ၢ်ကီးန့ၣ် ပမ့ၢ်အဲၣ်ဒိးမ့ၢ်တၢ်တမံၤဃီဒီးကစၢ်ခရံာ်န့ၣ် အလီၢ်အိၣ်လၢပတၢ်ပညိၣ်နာ်က့ ကဘၣ်မ့ၢ်ဝဲဒၣ်တၢ်ဝဲန့ၣ်လီၤ. ပကဘၣ်နၢ်ဟူကစၢ်ယွၤအကလုၢ်ဒီးဒိကနၣ်, ပကဘၣ်ပိာ်အခံဒီးမၤတၢ်, ဒီးကိးဆၢကတီၢ်ဒဲးပကဘၣ်အိၣ်လၢအစုပူၤ. တနံၤညါအံၤ မ့ၢ်ပမ့ၢ်တၢ်တမံၤဃီ ဒ်နံၤ, ဒ်သိးကစၢ်ယွၤအဲၣ်ဒိးသ့ၣ်ညါပှၤအတၢ်ပညိၣ်အသိးဒီး ပဝဲနၤယၤလၢ ပတဲလီၤပသးလၢပှၤခရံာ်ဖိလၢအသ့ၣ်ညါကစၢ်ယွၤစ့ၢ်ကီး ပတၢ်ပညိၣ်န့ၣ်မ့ၢ်အီၤတၢ်အဝဲန့ၣ်ဧါ. တနံၤညါအံၤ ပမ့ၢ်နၢ်ဟူဒံးဒၣ်ဟီၣ်ခိၣ်အတၢ်ကတိၤ, ပမ့ၢ်ပိာ်ဒံးဒၣ်ဟီၣ်ခိၣ်အခံ, ပမ့ၢ်အိၣ်ဒံးဒၣ်လၢဟီၣ်ခိၣ်အပူၤဒုး အဆင်တပြေဒံးဘၣ်. ပကမ့ၢ်တၢ်တမံၤဃီ ကစၢ်ယ့ၣ်ၡူးခရံာ်ဃ့ဘါထုကဖၣ်တၢ်လၢပဂီၢ်, တမ့ၢ်ကလၢကပှဲၤလၢၤဝဲဒၣ်နီတဘျီလၢၤ. အဝဲတနံၤညါအံၤ အဆၢကတီၢ်အိၣ်, အဆၢကတီၢ်အိၣ် ဒ်မၤနံၤပသရၣ်ဒိၣ်တဲအသိးလီၤ. တနံၤအံၤလီၤ, တမ့ၢ်ခါမဆ့ၣ်ဘၣ်, တလီၤတံၢ်ဘၣ်, တနံၤအံၤလီၤ. အလီၢ်အိၣ်စဲဃဲးလၢ မ့ၢ်တၢ်တခါလၢကစၢ်ခရံာ်ဃ့ဘါထုကဖၣ်တၢ်လၢ ပကမ့ၢ်တၢ်တမံၤဃီဒီးအပၢ်ဒီးအဝဲအဂီၢ်န့ၣ် မ့ၢ်တၢ်အသးအိၣ်ဝဲဃီဝဲဃ့ဝဲန့ၣ် အလီၢ်အိၣ်စဲဃဲးလၢပကဘၣ်မၤလၢပှဲၤလီၤ. တမ့ၢ်တၢ်ကီတၢ်ခဲဘၣ်. လၢပကမၤလၢပှဲၤတၢ်ဝဲန့ၣ်အဂီၢ်န့ၣ် ပကစၢ်ယ့ၣ်ၡူးခရံာ်အံၤန့ၣ် မၤတ့ၢ်တၢ်မနုၤလၢပဂီၢ်လဲၣ်. ပမ့ၢ်ဆိကမိၣ်ကွၢ်က့ၤ လၢခံမိၤၡ့အပူၤ ပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်စၢဃာ်အီၤဒ်ကုၢ်, အဝဲန့ၣ်န့ၣ်မ့ၢ်ဝဲဒၣ် တၢ်ဒိလီၤတခါလၢတနံၤညါအံၤ ပဝဲသ့ၣ်ပှၤတၢ်ဒဲးဘးဖိသ့ၣ်တဖၣ်လၢဘၣ်တၢ်စၢဃာ်ပှၤလၢ မုၣ်ကီၤလံၢ် ဒီးပှၤအံၣ်စရ့လးဖိသ့ၣ်တဖၣ်အိၣ်လၢ ကီၢ်အဲၤကူပတူးအပူၤ, ဘၣ်တၢ်စၢဃာ်အီၤလၢစီၤပၤဖၤရိၤ, ဒ်အမ့ၢ်ဝဲဒၣ်ကုၢ်အသိးန့ၣ်, လၢအကစၢ်အဂံၢ်အဘါဒီးအတၢ်ကူၣ်တၢ်ဆးဒၣ်ဝဲ, ယူဟးထီၣ်အသး လ့ၤတက့ၤတန့ၢ်ဘၣ်, လ့ၤတက့ၤတန့ၢ်ဘၣ်. ဒ်န့ၣ်အသိး ပဝဲသ့ၣ်ပှၤတၢ်ဒဲးဘးဖိ လၢမုၣ်ကီၤလံၢ်စၢဃာ်ပှၤလၢတၢ်ဒဲးဘးအပူၤသ့ၣ်တဖၣ်နာ်က့, လၢပဂံၢ်ပဘါဒၣ်ပဝဲ ပယူဟးထီၣ်ပသး လ့ၤတန့ၢ်တက့ၢ်ဘၣ်, လ့ၤတက့ၤတန့ၢ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ဒိလီၤဃာ်တၢ်, တၢ်ဒိလီၤဃာ်တၢ်. ဒီးပှၤအံၣ်စရ့လးဖိသ့ၣ်တဖၣ် ဟးထီၣ်သ့ဝဲဒၣ်လၢကျဲမနုၤအဃိလဲၣ်. ပမ့ၢ်ဖးကွၢ်ခံမိၤၡ့ပူၤလီၤတံၢ်လီၤဆဲးန့ၣ်, ဟးထီၣ်ဝဲဒၣ်သ့လၢ စီၤပၤဖၤရိၤအနီၢ်ကစၢ်ဒၣ်ဝဲတဲအီၤလၢ စီၤမိၤၡ့ကိးပှၤအံၣ်စရ့လးဖိဒီး ဟးထီၣ်ခဲအံၤတက့ၢ်. ဟးထီၣ်ဝဲဒၣ်သ့ဒၣ်လၢ မုၣ်ကီၤလံၢ်အကစၢ်ဒၣ်ဝဲ တူၢ်အီၤတပှဲၤလၢၤဘၣ်အဃိ မ်ဟးထီၣ်. မုၣ်ကီၤလံၢ်တူၢ်အီၤတပှဲၤလၢတၢ်မနုၤအဃိလဲၣ်, လၢသိဖိအသွံၣ်အဃိလီၤ. တနံၤညါအံၤ နမ့မ့ၢ်ပှၤတဂၤလၢအတူၢ်လိာ်ခရံာ်နီၢ်နီၢ်ဒီးအၢၣ်လီၤတၢ်အသွံၣ်ဝဲအံၤမၤထူၣ်ဖျဲးယၤန့ၣ်, မုၣ်ကီၤလံၢ်တူၢ်နၤတပှဲၤလၢၤဘၣ်လၢအပူၤဘၣ်ဒီး မ်ဟးထီၣ်ကွံာ်နၤလံ ဒီပုၢ်ဝဲၢ်. မ့ၢ်နနၢ်ပၢၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်ဒ်အံၤကစီဒီဧါ. မုၣ်ကီၤလံၢ်တူၢ်နၤတပှဲၤလၢၤဘၣ်, တူၢ်နၤတပှဲၤလၢၤဘၣ်. နမ့ၢ်အၢၣ်လီၤသိဖိအသွံၣ်, နမ့ၢ်အိၣ်လၢဟံၣ်လၢ ဘၣ်တၢ်စၢဃာ်အီၤလၢသိဖိအသွံၣ်အကိာ်ပူၤန့ၣ်, အဃိသတးဒီး သးတမုာ်ဘၣ်လၢ ယွၤပှၤဂီၢ်မုၢ် လီၤဆီဒၣ်သူၣ်ဘီၣ်သးစၢ်သ့ၣ်တဖၣ် အတဲလီၤသးလၢအအၢၣ်လီၤကစၢ်ခရံာ်ဒီး ဘၣ်မနုၤအဃိဘၣ်က့ၤအိၣ်လၢတၢ်သ့ၣ်တဖၣ်အံၤအပူၤလဲၣ်, ဘၣ်မနုၤအဃိဘၣ်က့ၤမၤတၢ်သ့ၣ်တဖၣ်အံၤလဲၣ်. ပမ့ၢ်ဆိကမိၣ်ကွၢ်လီၤတံၢ်လီၤဆဲး, စးထီၣ်လၢအထူၣ်ဖျဲးထီၣ်လၢ အဲၤကူပတူးအကိာ်ပူၤန့ၣ် မုၣ်ကီၤလံၢ်မၤနၢၤအိၣ်ဝဲဒၣ်တပတီၢ် လၢတချုးခီဖျိဒံးဝဲဒၣ်ပီၣ်လဲၣ်ဂီၤ, အခီပညီ အဲၤကူပတူးဒီးပီၣ်လဲၣ်ဂီၤအဘၢၣ်စၢၤဒုး မုၣ်ကီၤလံၢ်မၤနၤနးနးကျံၤကျံၤသ့ဝဲဒၣ်လီၤ. မ့ၢ်နအိၣ်ဒံးဒၣ်လၢတၢ်ပူၤအဝဲန့ၣ်လီၤဧါ. မ့တမ့ၢ်ဘၣ်ဖုဒီး ကစၢ်ခရံာ်ဟ့ၣ်နၤတၢ်ထူၣ်ဖျဲးလၢနကဟးထီၣ်ဘၣ်ဆၣ် နအဲၣ်ဒိးအိၣ်ဒံးဒၣ်နဲလၢအဲၤကူပတူးအပူၤအဃိလီၤဧါ. မ့မ့ၢ်ဒ်န့ၣ် နမ့ၢ်တၢ်တမံၤဃီဒီး ကစၢ်ယွၤတသ့လၢၤဘၣ်. နကမ့ၢ်တၢ်တမံၤဃီဒီးကစၢ်ယွၤအဂီၢ်လၢကစၢ်ခရံာ်ထုကဖၣ်တၢ်န့ၣ် လၢထီၣ်ပှဲၤထီၣ်ဝဲဒၣ်တသ့လၢၤဘၣ်. တနံၤညါအံၤ ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ခီဖျိလၢသိဖိအသွံၣ်အဃိဒီး ပှၤအံၣ်စရ့လးဖိထူၣ်ဖျဲးထီၣ်ဝဲအသိးန့ၣ် လၢပတၢ်အၢၣ်လီၤခရံာ်အသွံၣ်အဃိန့ၣ် မုၣ်ကီၤလံၢ်တူၢ်ဘၣ်တပှဲၤဒီး ဟီထီၣ်ကွံာ်ဘၣ်လၢအပူၤလံ. မ့တမ့ၢ်လၢမုၣ်ကီၤလံၢ်ဟီထီၣ်ကွံာ်ဘၣ်န့ၣ် ပဟးထီၣ်လၢမုၣ်ကီၤလံၢ်အတၢ်ပၢပူၤတန့ၢ်ဘၣ်. မုၣ်ကီၤလံၢ်ကဟီထီၣ်ကွံာ်တၢ်အဂီၢ်န့ၣ် မ့ၢ်ဒၣ်ကစၢ်ခရံာ်ဟဲဟ့ၣ်လီၤကွံာ်ဝဲဒၣ် အသွံၣ်လၢပဂီၢ်အံၤ, မုၣ်ကီၤလံၢ်တူၢ်ဘၣ်တပှဲၤ အသွံၣ်ခရံာ်အသွံၣ်သ့ဆိကွံာ်ဘၣ်ဒီး တၢ်စီဆှံန့ၣ်မ့ၢ်တၢ်ဝဲန့ၣ်လီၤ. အဃိတနံၤညါအံၤ ဒီးပတဲလၢပဟးထီၣ်လံတဘျီဃီန့ၣ် တၢ်ဆၢကတီၢ်ဖးဒိၣ်အိၣ်ဝဲဒၣ်လၢပီၣ်လဲၣ်ဂီၤ အခီပညီန့ၣ်မ့ၢ်ဝဲဒၣ်တၢ်ဒိးစူၣ်ဒိးဘျၢလီၤ. ပှၤအံၣ်စရ့လးဖိလၢ အလဲၤလီၤဆူပီၣ်လဲၣ်ဂီၤပူၤဝံၤဒီးအခီဖျိက့ၤဝဲလၢပီၣ်လဲၣ်ဂီၤဘၣ်ခီပၤသ့ၣ်တဖၣ်န့ၣ်, တၢ်လ့ပစီလၢဖၤရိၤတအိၣ်လၢၤဘၣ်. တၢ်လ့ပစီအိၣ်ဒီးအီၤသ့ၣ်တဖၣ်န့ၣ် မ့ၢ်ဒၣ်လၢအတၢ်နာ်ကအါထီၣ်ဒီးကဘၣ်ဘျုးဘၣ်ဆိၣ်ဂ့ၤအဂီၢ်လီၤ. ဘၣ်ဆၣ်တနံၤညါအံၤ, နမ့မ့ၢ်ဒံးဒၣ်ပှၤလၢအတူၢ်လိာ်ဒၣ်ကစၢ်ခူသူၣ်, နတအၢၣ်လီၤအီလီၤလၢအမဲာ်ညါလၢနခီပီၣ်လဲၣ်ဂီၤဒ်, တၢ်လီၤဘၣ်ယိၣ်အလီၢ်အိၣ်အါမးလၢနတၢ်အိၣ်မူအပူၤလီၤ. လီၤဘၣ်ယိၣ်, ဖၤရိၤလူၤနၤ, တလူၤနၤလၢကမၤဘျုးနၤအဂီၢ်လၢၤဘၣ်, လူၤနၤလၢကမၤလီၤဃံၤနၤသပှၢ်ကတၢၢ်အဂီၢ်လီၤ. အဝဲအံၤမ့ၢ်တၢ်အကါဒိၣ်လၢပကဘၣ်ဆိကမိၣ်ထံထံဆးဆး. တနံၤညါအံၤမ့ၢ်ပအၢၣ်လီၤခရံာ်နီၢ်နီၢ်လံဧါ, ပအၢၣ်လီၤလၢယွၤဒီးပှၤကညီမဲာ်ညါနီၢ်နီၢ်လံဧါ. အဝဲန့ၣ်န့ၣ် မ့ၢ်တၢ်အကါဒိၣ်လၢကစၢ်မၤတ့ၢ်န့ၢ်ပှၤ. အဃိန့ၣ်ပဘၣ်သ့ၣ်ညါတၢ်တခါလၢ ပအၢၣ်လီၤခရံာ်အသွံၣ်အဝဲအံၤလၢပတၢ်အိၣ်မူအပူၤလံအဃိန့ၣ်, ဒ်ပှၤအံၣ်စရ့လးဖိသ့ၣ်တဖၣ် ဖၤရိၤမီဟးထီၣ်ကွံာ်အီၤ, ယတူၢ်နၤတကဲလၢၤဘၣ်, အဃိဒီးမီဟးထီၣ်ကွံာ်ပှၤအသိး တနံၤညါအံၤပတဘၣ်ဃးလၢၤဒီး မုၣ်ကီၤလံၢ်လၢအစၢဃာ်ပှၤလၢတၢ်ဒဲးဘးအပူၤဘၣ်. အဃိသတးဒီး တုၤပလဲၤခီဖျိဒီးပခီဖျိကွံာ်ပီၣ်လဲၣ်ဂီၤဝံၤအလီၢ်ခံန့ၣ် အိၣ်တ့ၢ်ဒံးထံကျိယၤဒ့ၣ်တဘိ, အဝဲန့ၣ်မ့ၢ်ဝဲဒၣ်တၢ်အၢၣ်လီၤဒီးတၢ်ဒိးအးလီၤသးလၢကစၢ်ယွၤအစုပူၤလီၤ. တနံၤညါအံၤ နမ့ၢ်တခီဒံးထံကျိယၤဒ့ၣ်ဒံး နကဒ်သိးဒီးပှၤအံၣ်စရ့လးဖိလၢအသးစၢၢ်ဆၢက့ၤဒၣ်ကုၢ်အလီၢ်လီၤ. အသးအဲၣ်ဒိးမၤက့ၤဒၣ်ကုၢ်အတၢ်မၤလီၤ. ကဆိကမိၣ်လီၤသးလၢယတဂ့ၤတဝါတလၢတပှဲၤဘၣ်ထီဘိဒီး ကလဲၤတၢ်လၢတၢ်သိၣ်တၢ်သီသ့ၣ်တဖၣ်အဖးလီၤ. ဘၣ်ဆၣ်တုၤနခီဖျိယၤဒ့ၣ်ဝံၤအလီၢ်ခံဒ်န့ၣ် နမ့ၢ်ပှၤသ့ၣ်တဖၣ်လၢအၢၣ်လီၤကစၢ်ယွၤလံအဃိဒီး ဒိးန့ၢ်ဘၣ်တၢ်လၢပှဲၤလၢကစၢ်ယွၤအတၢ်ကတဲာ်ကတီၤ. ကစၢ်ယွၤအနီၢ်ကစၢ်ဒၣ်ဝဲ ဒုးဟးထီၣ်ကွံာ်ဝဲဒၣ်ပှၤအံၣ်စရ့လးဖိလၢ ကီၢ်အဲၤကူပတူးပူၤဒီး ဖဲအဘၣ်ကွၢ်ဆၢၣ်မဲာ်တၢ်ဒီး အမဲာ်ညါအီၤန့ၣ်ပီၣ်လဲၣ် အလီၢ်ခံအီၤန့ၣ် ဖၤရိၤအသုး ကိးထီၣ်ဝဲဒၣ်ကစၢ်ယွၤ, ခံမိၤၡ့ ဆၢဒိၣ် 14 ဆၢဖိ 15 ဖဲန့ၣ် ကစၢ်ယွၤတဲက့ၤအီၤန့ၣ်, နကိးထီၣ်ယၤဘၣ်မနုၤလဲၣ်. တဲဘၣ်ပှၤအံၣ်စရ့လးဖိလဲၤဆူတၢ်မဲာ်ညါတက့ၢ်. ကစၢ်ယွၤမိၣ်ထီၣ်ပှၤလၢ ဒုးထူၣ်ဖျဲးပှၤလၢသိဖိအသွံၣ်လၢတၢ်ဒဲးဘးအစုပူၤကဒဲကၤကိးဂၤ, တသးလီဝဲပဃ့အီၤတၢ်လၢလၢအံၤလၢနံၤလၢၤဘၣ်. တဲဒၣ်ဝဲလီၤ အၢၣ်လီၤအးလီၤနတၢ်မနုၤလၢပှဲၤဒီးလဲၤဆူမဲာ်ညါလီၤ. ဘၣ်မနုၤစီၤမိၤၡ့တဲဘၣ်ကစၢ်ယွၤ ဒ်လဲၣ်ပဘၣ်ကီဘၣ်ခဲလံ, နကိးထီၣ်ယၤဘၣ်မနုၤလဲၣ်, လဲၤ, လဲၤနကလဲၤဒီးအိၣ်ဒၣ်ပီၣ်လဲၣ်လီၤန့ၣ် နကစံၣ်လီၤနကသံဧါ. ယွၤလၢအဆှၢပှၤတမ့ၢ်ယွၤဒ်န့ၣ်ဘၣ်. ယွၤလၢအဆှၢပှၤန့ၣ် တမ့ၢ်ယွၤတဂၤလၢလဲၤစံၣ်လီၤသံနသးလၢပီၣ်လဲၣ်ပူၤဘၣ်. ဘၣ်ဆၣ်မ့ၢ်ဝဲဒၣ်ယွၤတဂၤလၢနာ်ယၤဒီးစံၣ်လီၤဆိလၢပီၣ်လဲၣ်ပူၤ ပီၣ်လဲၣ်ကသ့ၣ်ဖး, မ့ၢ်ဝဲဒၣ်ယွၤဒ်န့ၣ်လီၤ. အဃိတနံၤညါအံၤမ့ၢ်နဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်. လၢတၢ်နာ်အပူၤစံၣ်လီၤကွံာ်ဟီ, ကစၢ်ယွၤကမၤတၢ်, ကစၢ်ယွၤကမၤတၢ်, ကစၢ်ယွၤကမၤတၢ်. အဝဲအံၤန့ၣ်မ့ၢ်ဝဲဒၣ် အလီၢ်အိၣ်စဲဃဲးလၢ ပကကဲထီၣ်တၢ်တမံၤဃီဒီးကစၢ်ယွၤအဂီၢ်န့ၣ် ကစၢ်ယွၤအဘဲကးဟဲမၤတ့ၢ်တၢ်လၢပဂီၢ်န့ၣ် ပသ့ၣ်ညါကိးဂၤဒဲးလီၤ. ပဝဲပဘဲကးအီၤပသ့ၣ်ညါလီၤပသးဒ်လဲၣ်. ပဝဲပဘဲကးအီၤပမ့ၢ်တၢ်တမံၤဃီဒီးကစၢ်ယွၤလံဧါ. တၢ်လၢတၢ်တမံၤဃီစံးတၢ်န့ၣ် ခံဂၤလၢာ်တမ့ၢ်လၢၤဘၣ်. ခံဂၤမ့ၢ်ဝဲဒၣ် တၢ်သးလီၤပလိာ်လိာ်သးလီၤ. ပှၤတနီၤနီၤ ပီၣ်လီၢ်အခံ, ပီၣ်လီၢ်အခံတဒွဲဒွဲတဒွဲဒွဲဝဲန့ၣ် ပှၤလၢတၢ်ကပၤသ့ၣ်တဖၣ်တဲဝဲလၢ တၢ်တမံၤဃီလီၤန့ၣ် တၢ်တမံၤဃီလီၤ. တၢ်တမံၤဃီအခီပညီန့ၣ် လီၤဖးလိာ်သးအိၣ်တသ့ဘၣ်. တၢ်တမံၤဃီအခီပညီန့ၣ် တဂၤမ့ၢ်တအိၣ်တဂၤမၤတၢ်တသ့လၢၤဘၣ်. ပှၤလၢအမ့ၢ်တၢ်တမံၤဃီတံၤသကိးခံဂၤန့ၣ် နကွၢ်နပာ်သူၣ်ပာ်သး တဂၤမ့ၢ်တဟဲတဂၤတမၤတၢ်ဘၣ်, တဂၤမ့ၢ်တဟဲတဂၤတလဲၤတၢ်ဘၣ်. တၢ်တမံၤဃီ, တၢ်တမံၤဃီ. တနံၤညါအံၤ နမၤတၢ်ဒီးကစၢ်ယွၤကစီဒီဧါ, နမၤတၢ်ဒီးတၢ်မနုၤလဲၣ်. ဒီးတၢ်တမံၤဃီစံးတၢ်န့ၣ် ပစံးတၢ်ဒိ ပှၤလၢအဖီအီၣ်တၢ်သ့ၣ်တဖၣ် ပတဲသးဖိခံဖျၢၣ် အလွဲၢ်ဖိဒ်သိးသိး အဒိၣ်အဆံးမ့ၢ်ထဲသိးလိာ်အသးဒီးနပာ်အီၤတပူၤဃီန့ၣ် တမ့ၢ်ဒ်တမံၤဃီဒံးဘၣ်ဝဲန့ၣ်. ဒီးနအီၣ်ကွံာ်အဖံး အန့ၣ်ဝဲန့ၣ်လီၤဂာ်ဒိၣ်ဒံး တမ့ၢ်ဒ်တမံၤဃီဒံးဘၣ်. ဒီးနဆှီလီၤတကဘျံးတကဘျံးဒီးနပာ်ဖှိၣ်အီၤ နကွၢ်အီၤဒ်သိးတမံၤဃီလီၤ. ဘၣ်ဆၣ်တမ့ၢ်ဒ်တမံၤဃီဒံးဘၣ်. နထၢနုာ်လီၤလၢဆၢတိၢ်ပူၤဒီး နတိၢ်တဘှံးကွံာ်အီၤခဲလၢာ်ဒီးနထုးထီၣ်က့ၤအီၤမး အဝဲန့ၣ် မ့ၢ်ဝဲဒၣ်တၢ်တမံၤဃီ. တနံၤညါအံၤ ပကကဲထီၣ်တၢ်တမံၤဃီဒီးကစၢ်ယွၤအဂီၢ် ကစၢ်ခရံာ်ဟဲတူၢ်တ့ၢ်တၢ်လၢပဂီၢ်လၢာ်လၢာ်ဆ့ဆ့ဝံၤလံ. ပဝဲသ့ၣ်မ့ၢ်ပတူၢ်အီၤတၢ်ထဲလဲၣ်ဖိလၢ ပကကဲထီၣ်တၢ်တမံၤဃီဒီးကစၢ်ယွၤအဂီၢ်လဲၣ်. အလီၢ်အိၣ်စဲဃဲးလၢမုၢ်ဂီၤနၣ်ရံၣ် ပကဆိကမိၣ်က့ၤ ပတဘၣ်ဃးဒီးဖၤရိၤလၢၤဘၣ်. ဖၤရိၤတူၢ်ပှၤတပှဲၤအဃိ မ်ဟးထီၣ်ကွံာ်လံ. ပတဘၣ်ဃးဒီးမုၣ်ကီၤလံၢ်လၢၤဘၣ်. မုၣ်ကီၤလံၢ်တူၢ်ပှၤတပှဲၤအဃိ မ်ဟးထီၣ်ကွံာ်ပှၤလံ. မ်ပကသ့ၣ်ညါလီၤပတၢ်မ့ၢ်တၢ် ဒီးလဲၤတၢ်တမံၤဃီဒီးယွၤန့ၣ်တက့ၢ်န့ၣ် မ့ၢ်တၢ်ကစီၣ်ဖုၣ်ကိာ်လၢနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မး.